ယူၤအီၤဝဲဒၣ်ညၣ်လၢထံကျိပူၤနီၤ, ထံကျိဘိန့ၣ် အမ့ၢ်ဆံးနာ်က့န့ၣ် ညၣ်အိၣ်ရၤအီၤ, ကလဲၤယူၤပၠးသုနီၤ, ကွၢ်စၢ်ကွၢ်ညၣ်ဖိနီၤ, န့ၣ် အဒိၣ်ထံဒိၣ်လဲၣ်, ပလဲၤကွၢ်စၢ်ကွၢ်နီၤ, ခဲပကလဲၤလီၤ, လဲၤ, ဘူးလီၤဃံၤအီၤ, ဟးဒီးမၤဒီးလီၤဃံၤတခါ လၢညါန့ၣ် ထံကျိဖိန့ၣ်, ထံဖိနာ်က့ ညၣ်ဒုးဒီဒိၣ်လီၤ. ပယူၤလီၤပမၤတဘၢဘၣ်, နခးန့ၢ်ညၣ်ဘ့ၣ်ဘ့ၣ်လံဧါ, ဟါ, လီၤကွၢ်ဒံး, ဝဲကဲဃဲဒီးန့ၢ်ညၣ်တဘ့ၣ်လံဒီး, သံဒံးအီၤ ညၣ်, ညၣ်အံၤ, ဒီး, ဝဲ, ဝဲ, ဝဲကၠီနူ, ညၣ်, ညၣ်, ထံအံၤ, မၤန့ၢ်တဘ့ၣ်လံညၣ်ဖိအံၤ, လၢ, ယူၤလီၤမးတဘၢကစၢ်ဘၣ်နီၤယဲ, ထံကျိပံတန့ၢ်ဖိနာ်က့ညၣ်အိၣ်ရၤလီၤအံၤ ဖဲနုာ်လီၤကုပူၤဃဲ, ကွၢ်ညၣ်ဖိယူၤထီၣ်ရဲၣ်အံၤ, န့ၣ်ဘၣ်ယူၤအီၤညၣ်ဖိလၢန့ၣ် ယူၤထံအီၤဒုး, ထံမးတဘၢဘၣ် ထံတလုၢ်ထးတလၢ် အိၣ်ညၣ်ဖိတဘ့ၣ်ဒီးလံ ဟဲကၠိချ့ ဟဲကၠိချ့, ညၣ်ဒိၣ်ရၣ်အီၤ, နယူၤမုာ်ယၤန့ၣ်, ညၣ်ဖိဒိၣ်ကဲဃဲဒီးကွၢ်မးအံၤ, ဒိၣ်ရၣ် ဖဲနုာ်ကုပူၤဒီး, ညၣ်ဖိဟးထီၣ်မးအံၤ မုၢ်ဆါခီဟးထီၣ်မုၢ်ကျီမုၢ်ကျါလီၤအံၤ, ဒီဒူၣ်ဒီထၢ, ကွၢ်န့ၣ် ကွၢ်လီၤဆူလၢဃီန့ၣ်, ထံမးတဘၢခီၣ်ညါခိၣ်ဘၣ်နီၤ မ့ၢ်ယၤဒုးယူၤထံတသ့ဒီးအံၤ, ဘၣ်ခိးဖဲအံၤဒီးကုတဒုဒီးညၣ်သၢဘ့ၣ်, ပှၤခိးယူၤအီၤညၣ်ဖိလၢကၠီနူာ်နီၤ, ကွၢ်ညၣ်ဖိထီၣ်ထီၣ်လီၤလီၤရၣ်နီၤအံၤ, ကဝဲၤအီၤဒီးသွ့ဒီး ကဝဲၤတန့ၢ်တဝၢ်, ဘၣ်ယူၤအီၤယဲ ကွၢ်ယူၤထံလီၤနံၤရၣ်, အခံကိၢ်တခွဲးထီၣ်သးလၢမူခိၣ်ပယၤလီၤနံၤရၣ်ဒီး ဝ့ၢ်, တဘၣ်အီၤ, ဝ့ၢ်ဟဲက့ၤစံးလံ ဝ့ၢ်ထီစုထးဂီၤလံ, မ့ၢ်ဟံးအီၤလၢပှၤဒုးန့ၣ်နီၤ, ဝ့ၢ်န့ၢ်တဘ့ၣ်ဒီးလံ န့ၢ်တဘ့ၣ်ဒီးလံ အဲၣ်တၢ်ဘိးတၢ်ဘ့ၣ်, တၢ်တဘ့ၣ်န့ၣ်တပြံဘၣ်နီၤ, ကွၢ်ထံ, ကွၢ်ဝဲထံ, နစိာ်လီၤဝဲထံ, ကွၢ်ခးအီၤညၣ်ထံ, အဲၣ်ဖးဒိၣ်ဒီးညၣ်ဘ့ၣ်, ဝ့ၢ် ဒၣ်မံအိၣ်လၢန့ၣ် မုၢ်ဆါခီနာ်က့ ဘၣ်မၤဒီးဒၣ်မံလီၤနီၤ လ့အီၤညၣ်, ခးအီၤညၣ်အကဲ, အအိၣ်ထံဒုတကဲး, ခးလီၤလံ ခးလီၤလံ ကွၢ်နီၤ, ဝဲဆွံအလါ, ဝဲန့ၢ်လံ န့ၢ်လံတဘ့ၣ်, ကနါလီၤ ပာ်လီၤဖဲန့ၣ် ပာ်လီၤဖဲန့ၣ်, ယလၢန့ၣ် ကဲထီၣ်ဝဲလံန့ၣ် ပကလဲၤထီၣ်ဒီးလူၤထးခီအိၣ်လၢန့ၣ် ပကလဲၤဃုအီၣ်ဒီးညၣ်ဖိနီၤ, ခဲအံၤဒုးန့ၢ်ဝဲဒၣ်, န့ၢ်တအါဘ့ၣ်ဒံးဘၣ်အံၤ, ဝ့ၢ် ကၠီနူာ်ယူၤလီၤလၢနီၢ်ခံဘ့ၣ်န့ၣ် လၢနီၢ်ခံန့ၣ် လၢနီၢ်ခံန့ၣ်, ဖးဒိၣ်ဃုက့ၤအကျဲ, ကမၣ်လံမ့ၢ်ခဲဒုး, အီၣ်ဘၣ်ဆၣ်လၢၤဘၣ် ခဲအံၤကလဲၤဒီးလၢအသီတတီၤဒီးနၤ, တလဲၤဒံးအီၤလၢယူၤဘျီ, အဲၣ်ဒိးယူၤလၢန့ၣ်တီၤ, ထံကၢ်န့ၣ်ဒီးနီၤ ယူၤသ့ဂၤတဟီလီၤ. ယူၤလီၤလံ, ပယူၤညၣ်ဖိယဲအံၤ, အခိၣ်အီၤဒုး, လၢတၢ်ဂုာ်ဆူၣ်န့ၣ်, အခံအီၤဒုးထီၣ်လၢခူသူၣ်ခိၣ်ယဲအံၤ, လီၤနံၤရၣ်, မ့ၢ်ကၠီနူာ်ဂၤမ့ၢ်အကးကိးဂ့ၤဟးသ့ၣ်ညါဘၣ်ကွၢ်န့ၣ်, မ့ၢ်တၢ်ကိးအသးမ့ၢ်အစူၣ်လီၤလိၤအသးလၢထံဘၣ်အံၤ တကျၢၤနကွၢ်စၢ်ကွၢ်န့ၣ်န့ၣ်, တဲသးခးအီၣ်ညၣ်တဝဲ, ယကနၣ်ဒိးအကးကိးလီၤမ့ၢ်ပှၤဂၤဒုး ကွၢ်မံနီၤ, ခးအီၣ်ညၣ်ဒံးအကျိၤ ကွၢ်ညၣ်ဖိက့ၤလီၤယူၤဒံးအကျိၤန့ၣ်, ယတနာ်အီၤဘၣ်, ယကနၣ်တၢ်ကွၢ်သးလီၤဒီး ဟးစူၣ်လီၤသးဒ်သိး ပနာ်န့ၣ်လီၤ. န့ၣ်လီၤ. အတကးကိးဒီးနကွၢ်စၢ်တယၤအံၤ မံနီၣ်ဒိဒီးန့ၣ်ဒိးလဲၣ်အံၤ, ယၤအံၤ တၢ်ဟူပဲလဲၤလဲၤဒီး ဆိသးလၢ ကကွံာ်အသးဒ်သိးတၢ်ဘီအုၣ် တၢ်ကိၢ်တၢ်ကဲလီၤ, စူၣ်လီၤသးလၢထံကျါယါန့ၣ်ဟီဧါ. အတၢ်န့ၢ်လံ အတၢ်န့ၢ်လံ, တဘ့ၣ်ဒီး ခးဒီးဝဲလၢအသီတဘ့ၣ်ဒီးနီၤ, ကွၢ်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 , ခးဃီလံ ခးဃီလံ. ဝ့ၢ်ဆွံ, ဖျိလၢလံ, ဖးဒိၣ်န့ၣ်, ဘၣ်ခံဘိ, ဝ့ၢ်ခံဘိ ခံဘိ, ခးတထံၣ်ဘၣ်ခံဘိယဲ, နတၢ်န့ၣ်ညၣ်ဖိအါတလၢဟီ, မ့တမ့ၢ်, ဝ့ၢ်ယူၤလီၤလံန့ၣ်တဘ့ၣ်, ဝ့ၢ်, တူၢ်ပျဲလိာ်ဒီး, တူၢ်ပျဲတဘ့ၣ် က့ၤလီၤလၢန့ၣ်လံန့ၣ် ဟဲကွၢ်ထံနီၤ မ့ၢ်အဟဲက့ၤမူအူရံအသးလံဟီဧါ, ကွၢ်ထံနီၤ, ထုးထီၣ်ကဒါက့ၤဖဲကွၢ်စံာ်ဖျဲးဖိန့ၣ်လံနီၤ, နံၣ်ကဒါကဒီးလံနဒ်အံၤ, ဆၢသးလၢအီၤတနီၤမၤတူၢ်ပျဲဝံၤတနီၤဝါဒီး, တတူၢ်ပျဲတဝါဒီးန့ၢ်ကဒါက့ၤ, ဝ့ၢ် ကၠီနူၤန့ၢ်လံဧါ ညၣ်ဖးဒိၣ်န့ၣ်ဘိဘိ, ဝ့ၢ်, တၢ်တဘိဒ်ဖးဒိၣ်လီၤအံၤ, ညၣ်တဘိဒ်ညၣ်ဖးဒိၣ်လီၤ, ကွၢ်ထံ, ဝ့ၢ်, ပဲာ်ဝဲထဲဖူဒီးအံၤ, ထံအံၤ, ကွၢ်လၢထံကျိအံၤ ပံတန့ၣ်, ကွၢ်ထံကျိအံၤ, ကၠီထံ ခီညါသးမၤတဘၢဘၣ်နီၤ, န့ၣ်ထံန့ၣ် ပလဲၤထီၣ်ဃုအီၤလၢ ထးတကုာ်ဒီးနီၤ, လၢန့ၣ်အဝဲယူၤဝဲလၢန့ၣ်န့ၣ်, န့ၣ်ဒီးတဘ့ၣ်ဒီးလံ အီၣ်ဒီးလံ, တဘ့ၣ်, တဘ့ၣ်ဒီးလံအီၤ, နဟဲထီၣ်ကၠိဝါထံ ပှၤယူၤညၣ်ဖိစဲးနီၢ်မဲာ်ဂီၤနါဂီၤလၢာ်ကၠီ, လဲၤလံနီၤန့ၣ်, လဲၤထီၣ်ခးလူၤထးခီဒီး, န့ၣ်ကဒီးတဘ့ၣ်ဒီးလံဖဲအံၤ ယဲဒ်ယယူၤအညၣ်တသ့ဒီး အိ ယဘၣ်တဲတၢ်လၢလၢယဲ, ယတဲတၢ်ဆူၣ်မးယၤန့ၣ်, ပယူၤအညၣ်မ့ၢ်တန့ၢ်ဘၣ်ဒီး အ့န့ၢ်ဒၣ်လံ ပဲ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  လၢန့ၣ်ပယူၤဝဲနါတုၤချုးပမဲာ်ဂီၤနါဂီၤ, အကဲအယူၤချ့မးညၣ်န့ၣ် အဝဲကဘှီဒိၣ်နီၢ်မ့ၢ်ညၣ်ဒံး လဲၤထီၣ်ဃုအီၤဒံးအီၤ လၢထးခီကၠီနူၤ, ညၣ်ဖိဒံးအလၢထး, နတဲယဲလဲၣ် အိၣ်န့ၢ်ပနၢ်အ့ၣ်နတဲ, ဒီး ပနၢ်အ့ၣ်န့ၣ် နအီၣ်န့ၣ် အကဲဂံၢ်ကဲဘါန့ၢ်ဂံၢ်န့ၢ်ဘါ, ခါဆၢအဃိန့ၣ်, ယူၤလီၤဟီအီၣ်ဒီးပနၢ်အ့ၣ်ကဲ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  ဝဲန့ၣ် အန့ၣ်ခါန့ၣ်မတၤဒုလီၤ, ဟါ, ညၣ်လံ, ညၣ်လံအိၣ်က့ၤအီၤ ဖဲယဲၢ်, ကဲဃဲဒီးနီၤ ညၣ်လံအိၣ်က့ၤဒီး ညၣ်လံအိၣ် ညၣ်ဖိအိၣ် ထးမခ့အိၣ် ဘၢပလူးအိၣ်, အိၣ်ခဲလၢာ်လီၤအံၤ, ညၣ်လံဒ်အံၤ ညၣ်လံ လဲၤထီၣ်ဒံးအီၤ, န့ၢ်ကဒီးလံအီၤ, ဝဲဒီးထံကျိကဲဒီးနခးန့ၢ်ဂၤဝဲက့ၤ, နတဘၣ်ယူၤ, ဒီးတၢ်နမ့ၢ်ယူၤဒီးယကနၣ်ဒီးနခံပူၤဒုတချီလၢမူခိၣ်လီၤယဲ ထံကျိဝဲသ့ၣ်ညါ ပကွဲသီၣ်လဲၤကျိန့ၣ် သီၣ်လဲၤကျိ, မ့ၢ်ခါကျိမ့ၢ်ဘၣ် ကၠီနူၤ သီၣ်လဲၤကျိလီၤယၤ, ဝဲ, ဝဲန့ၣ်ဒီးတဘိဒီးလံ, ညၣ်လံၣ်ဟီၣ်အံၤဘိ, မဲာ်ချံတထံၣ်တၢ်, မဲာ်ချံတထံၣ်တၢ်တဝၢ်လၢၤ ညၣ်လံၣ်အဲညၣ်, လီၤန့ၣ်, ညၣ်ဖးဒိၣ်, အီၣ်ကဒီးတဘ့ၣ်ဒီးလံနီၤ, ဒီးနခးဘၣ်ဒ်န့ၣ်က နယူၤအီၤထံဘျဲလံဧါ, ခဲအံၤန့ၣ် သးခိၣ်လီၤကွၢ်ဒိးညၣ်ဖိနၤ, ကွၢ်ဝဲထံ, လူလီၤကွၢ်ထံ, မီၢ်န့ၣ်လၢအိၣ်ဒီးန့ၣ်, ပာ်မ့ၢ်မူနီၢ်ယဲ, ပတထံၣ်ဒီး, ခိၣ်လီၤကွၢ်ဒိးကွၢ်ညၣ်ဖိထံၣ်နီၤ, ကွၢ်ယူၤအီၤ, ညဲဒ်ဘၣ်ကၠီၣ်နီတစဲးဘၣ်ယဲန့ၣ်, ယၤထၢညၣ်ဖိလီၤဒီး ဘၣ်လံလီၤကွၢ်ထံ, ဝ့ၢ်, အိၣ်ဒံးဧါ, ကွၢ်လၢအဒိၣ်အဖးဒိၣ်ကလါန့ၣ်အိၣ်ဖျီ, ညၣ်ဖိကနၣ်လီၤန့ၣ်, ဖးဒိၣ်ဖးလံလီၤ, ဘူးန့ၢ်စိခိၣ်လိာ်ကျိဟီဒီးနီၤ. ညၣ်ဖးဒိၣ်လဲၤလဲၤလီၤ, တခါယၤဒိၣ်မး, နက့ၤလီၤနၤအံၤနတဲ, နယူၤတကဲလၢၤဘၣ်, ဘၣ်ဘၣ်လီၤ. ညၣ်လၢပလဲၤထုးအီၤဖဲမးန့ၣ် ပကဟဲက့ၤဘၢအီၤခဲအံၤလီၤ. ညၣ်ဖိညၣ်မတၤလီၤ. ညၣ်ဂုၢ်တၢ်ဘိ ညၣ်ဂုၢ်ဘၣ်ကိးဝဲ ညၣ်ဂုၢ်ဖိလၢအမိၢ်ပှၢ်န့ၣ် တထံၣ်ဘၣ်အထံၣ်လၢအဖိအီၣ်ကၠီ, ညၣ်လံၤ ညၣ်ဖးဒိၣ်, ခါဃီယနဲၣ်ပၠးသုဖဲမးထံကျိဖိဆံးဆံး ညၣ်န့ၢ်န့ၢ်ညါအံၤ, ပကသ့ဃၢၤလီၤခဲ, ထူတံၢ်, ထူတံၢ်, တၢ်တံၢ်တၢ်ဘိတဲလၢထူတံၢ်, မ့ၢ်ဒဲး ပသ့ဃၢၤတၢ်လၢ တဲလဲၣ်တဲဘၣ်လၢ ဒ်ဆူၣ်သးတၢ်ဖိလီၤဒံးအိၣ်ဒီး, တၢ်ဘိယဲၢ်မိၢ်, ဒီးအမ့ၢ်တဃ့ဒ်သိးဖံဂ့ၤကၢ်ယဲၢ်, ဒီးညၣ်ထံဖိကျိဒီးန့ၢ်ဘၣ်ယဲၢ်, တၢ်ထံကျိဖိယီၤ ခီညါခိမးတဘၢလၢ မ့ၢ်န့ၢ်ဘၣ်ယဲၢ်, ကၠီနူၤယူၤအီၤဝဲအခံပူၤချီလၢမူခိၣ်န့ၣ်တံၢ် တၢ်န့ၣ်ဘၢလီၤအမဲာ်သၣ်တဘ့ၣ်လီၤ ယခံပူၤချီလၢမူခိၣ်ဒ်, အမဲာ်သၣ်တဘ့ၣ်န့ၣ်ဘၢဝဲ, အိးထီၣ်ကွၢ်တမီၢ်ဝဲ, စံးဒုးကိၢ်ကိၢ်ကဲ, ကၠိဖိန့ၣ်, ကမံကဒီးလီၤ, ကမံကဒီးလီၤ, ကၠိဖိန့ၣ်မံလီၤနီၤ, သုအီၣ်ဖဲအိၣ်ဒီးညၣ်အုၣ်ထံ, တၢ်ဒိချီ တၢ်ပျိ, ကွၢ်ဒိဝါခဲအိၣ်လၢပအီၣ်မ့ၤ, ဘၢညၣ်ဖိခဲအံၤန့ၣ်, ဝံၤလံနီၤ ညၣ်ဖိဘၢ, ညၣ်အုၣ်ထံ, ညၣ်အုၣ်ထံ, ညၣ်ဖိ, ညၣ်ဖိဘၢ, ညၣ်ဖိခါဂီၢ်ဘၢဖဲကွၢ်နၤ, အံၤတၢ်ချီ, ကဲဒၣ်, တဂၤလဲၣ်တၢ်ခါဘၣ်ကိး တဂၤဒုးဒုးလဲၣ်, ညၣ်ဖိပျိ, ညၣ်ဖိပျိ ဘျီဒီး, ခီတိပျိ ပသဲဝါ, ဘၢ, လၢန့ၣ်မွဲသးတိၢ်, ဟဲအီၤတကိး ဟဲအီၤတကိးလၢ, ယခါညၣ်အုၣ်ထံအံၤ ညၣ်အုၣ်ထံဘဲရၣ်, ညၣ်အုၣ်ထံဘဲ ညၣ်အုၣ်ထံမူသးဃိ, မူသးဃိသံ, အူသံပှၢ်ဘဲရၣ်, ဘဲကနၤ, ဘၣ်ညီတၢ်အီၣ်, ဖိ, ထးမဆၣ်လီၤယိၤဒဲးဒၣ်အံၤ, ညၣ်ဖိစ့စ့ဒီး, ဘဲ ဘဲမး, ဘဲ, တၢ်နူမးအီၣ်ဝဲကအုဒံးဘျီ, စဲဝါဘဲ